သ့ၣ်ညါလၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါန့ၣ်လီၤ. အဆိပကဃ့ဘါထုကဖၣ်. ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ လၢပတၢ်အိၣ်မူအပူၤ, ဒီးတနံၤညါအံၤ ပလဲၤပက့ၤဖံးမၤအိၣ်ဆိးအီၤ တဂၤလၢပလီၢ်ပကျဲ ပတနုာ်နၢ်ဝဲအဃိ တၢ်ဘျုးဒိၣ်မးန့ၣ်လီၤ. ဒီးတကးဒံးဘၣ် ဟါဒီးကတီၢ်နၣ်ရံၣ်ခဲအံၤ ဖဲဘူၣ်ထီၣ်ဘါထီၣ်ဘၣ်ဒ်နၤဒ်အဃိ ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဟဲအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ကျဲးအသးဘၣ်ဂ့ၢ်ဘၣ်ဝီ မၤလီၤဘၣ်စးအီၤ မၤစၢၤဘၣ်ပှၤန့ၣ်တက့ၢ်. ဒီးစံးဘၣ်စ့ၢ်ကီးဒ်နကလုၢ်ကထါလၢကတီၢ်ထီၣ်မ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ် ကမ့ၢ်တၢ်လုၢ်မူစီဆှံထုးထီၣ်ဘၣ်ဆူ နအိၣ်ကသ့အဂီၢ် မၤစၢၤဘၣ်ပှၤန့ၣ်တက့ၢ်. ဒီးစံးဘၣ်စ့ၢ်ကီးဒ်စဲးဖီကဟၣ်သ့ၣ်တဖၣ်လၢပကသူအီၤ ဆိၣ်ဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဘၣ်စ့ၢ်ကီးပဝဲကိးဒံနီၢ်ဒဲးန့ၣ်တက့ၢ်. လၢနဖိခွါယ့ၣ်ၡူးခရံာ်မံၤ ပဃ့နၤဒီးပကွဲမုာ်နၤလီၤတၢ် ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးခဲန့ၣ်န့ၣ် ပှၤလၢကဖးခီဆၢန့ၢ်ပှၤလံာ်စီဆှံလၢ ပဒီပုၢ်ဝဲၢ်မုၣ်ဖီစီဆှံန့ၣ်လီၤ. ကဖးခီဆၢသကိးလံာ်စီဆှံ ဖျါဖဲ လူၤကၣ်အဆၢဒိၣ် 23, လူၤကၣ်အဆၢဒိၣ် 23. ဒီးပှၤဂီၢ်မုၢ်ခဲလၢာ်ဂဲၤဆၢထၢၣ်, ဒီးဆှၢအီၤဆူစီၤပံလးအအိၣ်လီၤ. ဒီးစီၤပံလးသံကွၢ်အီၤ, ဒီးစံးဝဲဒၣ်, နဲဒၣ်အံၤနမ့ၢ်ပှၤယူဒၤဖိအစီၤပၤန့ၣ်ဧါ. ဒီးအဝဲသ့ၣ်ပာ်အသးဆူန့ၣ်အလီၢ်တက့ၢ်. ဒီးစံးဝဲဒၣ်, အဝဲတဂၤအံၤ သိၣ်က့ၤသီက့ၤတၢ်လၢကီၢ်ယူဒၤ ဒီးကီၢ်ညါ, ဒီးလၢကၤလံၤလါတုၤဖဲအံၤ, ဒီးသဆၣ်ထီၣ်ပှၤဂီၢ်မုၢ်အခံလီၤ. ဒီးတုၤအသ့ၣ်ညါတၢ်လၢဘၣ်ဃးဒီးစီၤပၤဟ့ရိာ်အစိအကမီၤ, ဒီးမ့ၢ်လၢစီၤဟ့ရိာ်လၢပှၤယရူၤၡလ့ၣ်ဖိလၢမုၢ်နံၤတဖၣ်သတးဒီး မၢလီၤပှၤလဲၤဆူအအိၣ်လီၤ. ဒီးသံကွၢ်အီၤလၢတၢ်ကတိၤအါဘီ, ဒီးအဝဲဒၣ်တစံးဆၢဘၣ်အီၤနီတဘီဘၣ်. ဒီးစီၤဟ့ရိာ်ဒီးပှၤသုးဖိတဖၣ် ဒီးမၤတရီတပါအီၤ, ဒီးဒုၣ်ဒွဲၣ်အီၤ, ဒီးဒုးသိးထီၣ်အဆ့ကပြုၢ်ကပြီၤ, ဒီးဒုးက့ၤက့ၤအီၤဆူစီၤပံလးအအိၣ်လီၤ. ဒီးစီၤပံလးဒုးအိၣ်ဖှိၣ်အပှၤလုၢ်တၢ်အဒိၣ်, ဒီးပဒိၣ်ပပှၢ်, ဒီးပှၤဂီၢ်မုၢ်တဖၣ်, ဒီးစံးဘၣ်အီၤ, သုဟဲ လၢတၢ်န့ၣ်အမဲာ်ညါ စီၤဟ့ရိာ်တထံၣ်ဘၣ်, အဂ့ၢ်ဒ်အံၤ, ယမၢလီၤလဲၤသုဆူအအိၣ်, ဒီးကကွၢ်တၢ်ဂ့ၤဘၣ်သံန့ၣ် တမၤဘၣ်အီၤနီတမံၤဘၣ်. အဂ့ၢ်ဒ်အံၤ, လၢဘူၣ်အပူၤန့ၣ် ဘၣ်ပျၢ်ပှၤတဂၤဂၤလၢအဂီၢ်ဒၣ်ဝဲအဂီၢ်လီၤ. ဒီးစီၤပၤဘၤရးဘါန့ၣ် ပှၤလၢအမၤတၢထီၣ်တၢလီၤ, ဒီးလၢဝ့ၢ်ပူၤ, ဒီးပှၤမၤသံပှၤကညီအဃိ, ဒီးလၢအဘၣ်လၢ ဃိာ်ပူၤလီၤ ဃိာ်ပူၤလီၤ. ဘၣ်ဆၣ်ဒီးအဝဲသ့ၣ်ကိးပသူထီၣ်ဒီးစံးဝဲဒၣ်, ပျၢ်ထီကွံာ်အီၤလၢထူၣ်စုညါအလိၤတက့ၢ်, ပျၢ်ထီကွံာ်အီၤလၢထူၣ်စုညါအလိၤတက့ၢ်. ပကဖးသကိး. မ့ၢ်အမၤကမၣ်တၢ်မနုၤလဲၣ်, ဒီးတၢ်မၤလၢမၤသံအဂ့ၢ်န့ၣ် အံးထံန့ၣ် ပကဖးသကိး. ဘၣ်ဆၣ်ဒီးအဝဲသ့ၣ်ဂုာ်မၤဝဲလၢအကလုၢ်ဖးဒိၣ်, ဒီးဃုာ်ဝဲလၢဘၣ်တၢ်ပျၢ်ထီအီၤလၢထူၣ်စုညါအလိၤ, ဒီးပှၤဖးအကလုၢ်, ဒီးပှၤလုၢ်တၢ်အခိၣ်တဖၣ်အလုၢ်မၤနၢၤတၢ်လီၤ. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ခဲန့ၣ် ပကဖးဒိကနၣ်သကိးလံာ်စီဆှံတတီၤ, ဒ်တၢ်ကစီၣ်ခဲဝဲအသိးန့ၣ်လီၤ. ဖးဖဲ ယိၤဟၣ်အဆၢဒိၣ် 18 အဆၢဖိ 29 တုၤလၢ 40. မၤသးဒ်န့ၣ်ဒီး စီၤပီလးလဲၤထီၣ်ဆူအအိၣ်ဒီးစံးဝဲဒၣ်, ပှၤတဂၤအံၤ သုပာ်ကမၣ်တၢ်လၢအလိၤလၢမနုၤတမံၤလဲၣ်. ဒီးအဝဲသ့ၣ်စံးဆၢတၢ်ဒီးစံးဘၣ်အီၤ, မ့တမ့ၢ်ဘၣ်လၢပှၤမၤတၢ်အၢဒီး ပတဟ့ၣ်လီၤကွံာ်ဘၣ်အီၤလၢ နၤဘၣ်. မၤသးဒ်န့ၣ်ဒီး စီၤပီလးစံးဘၣ်အီၤ, ဟံးန့ၢ်အီၤဒီးစံၣ်ညီၣ်အီၤဒ်သုတၢ်သိၣ်တၢ်သီအသိးန့ၣ်တက့ၢ်. မၤသးဒ်န့ၣ်ဒီး ပှၤယူဒၤဖိစံးဘၣ်အီၤ, တၢ်တဒုးမၤသံဘၣ်ပှၤကညီနီတဂၤဘၣ်. ဒ်သိးယ့ၣ်ၡူးအကလုၢ်လၢအစံးဝဲ လီၤဒုးနဲၣ်ဝဲလၢအကဘၣ်သံလၢတၢ်သံဒ်လဲၣ်ဒ်လဲၣ်န့ၣ် ကလၢထီၣ်ပှဲၤထီၣ်လီၤ. မၤသးဒ်န့ၣ်ဒီး စီၤပီလးက့ၤနုာ်ကဒီးဆူ ပှၢ်ဘျီၣ်ပူၤ, ဒီးကိးက့ၤယ့ၣ်ၡူးဒီးစံးဘၣ်အီၤ, နဲဒၣ်အံၤ မ့ၢ်ပှၤယူဒၤဖိအစီၤပၤဧါ. ဒီးစံးဆၢအီၤ, ဒီးယ့ၣ်ၡူးစံးအီၤ, ဖဲဒၣ်နသး နမ့ၢ်စံးတၢ်အံၤဧါ. မ့တမ့ၢ်ဘၣ်ဒ်န့ၣ်ဒီး မ့ၢ်ပှၤဂၤစံးဘၣ်နၤလၢယဂ့ၢ်လဲၣ်. စီၤပီလးစံးဆၢဝဲ, ယဲဒၣ်အံၤ ယမ့ၢ်ပှၤယူဒၤဖိဧါ. နပှၤကလုာ်ဒၣ်နဲ ဒီးပှၤလုၢ်တၢ်အခိၣ်သ့ၣ်တဖၣ်န့ၣ် ဟ့ၣ်လီၤနၤလၢယၤလံ. နမၤတၢ်မနုၤတမံၤလဲၣ်. ယ့ၣ်ၡူးစံးဆၢဝဲ, ယဘီယမုၢ်တဘၣ်ဃးဘၣ်ဒီးဟီၣ်ခိၣ်အံၤဘၣ်. ယဘီယမုၢ်မ့ၢ်ဘၣ်ဃးဒီးဟီၣ်ခိၣ်အံၤဒီး ဒ်သိးယသုတလီၤလၢပှၤယူဒၤဖိအစုပူၤတဂ့ၤဒီး ယခ့ယပှၤကဒုးတၢ်လီၤ. မ့မ့ၢ်ခဲကနံၣ်အံၤ ယဘီယမုၢ်တမ့ၢ်ဘၣ်လၢတၢ်ဖဲအံၤဘၣ်. မၤသးဒ်န့ၣ်ဒီး စီၤပီလးစံးဘၣ်အီၤ, မ့မ့ၢ်ဒ်န့ၣ်ဒီး နမ့ၢ်စီၤပၤတဂၤဧါ. ယ့ၣ်ၡူးစံးဆၢဝဲ, နစံးတၢ်လၢယမ့ၢ်စီၤပၤတဂၤလီၤ. ဒ်သိးယကအုၣ်ယသးလၢ တၢ်မ့ၢ်တၢ်တီအဂ့ၢ်ဒီး ယအိၣ်ဖျဲၣ်, ယဟဲလီၤလၢဟီၣ်ခိၣ်ချၢလံ. ကယဲၢ်ပှၤလၢအဘၣ်ဃးဒီးတၢ်မ့ၢ်တၢ်တီန့ၣ် ဒိကနၣ်ယကလုၢ်ကထါလီၤ. ဒီးစီၤပီလးစံးဘၣ်အီၤ, တၢ်မ့ၢ်တၢ်တီန့ၣ်မ့ၢ်မနုၤတမံၤလဲၣ်. စံးတၢ်န့ၣ်ဒီး လဲၤထီၣ်ကဒီးဆူယူဒၤအအိၣ်ဒီး စံးဘၣ်အီၤ, အဝဲတဂၤန့ၣ် ယတထံၣ်ဘၣ်တၢ်ကမၣ်လၢအလိၤနီတမံၤဘၣ်. ဘၣ်ဆၣ်ဒီးသုလၢ်အိၣ်ဝဲလၢ ယဘၣ်ပျၢ်န့ၢ်သုလၢပှၤတဂၤလၢဘူၣ်လဲၤကပာ်အပူၤလီၤ. မၤသးဒ်န့ၣ်ဒီး ဘၣ်သုသးလၢယကပျၢ်န့ၢ်သုလၢပှၤယူဒၤဖိအစီၤပၤန့ၣ်ဧါ. မၤသးဒ်န့ၣ်ဒီး ပှၤခဲလၢာ်ကိးပသူထီၣ်ကဒီး ဒီးစံးဝဲဒၣ်, အဝဲန့ၣ်တမ့ၢ်ဘၣ်, မ့ၢ်စီၤပၤရဘါလီၤ. ဒီးစီၤပၤရဘါန့ၣ် မ့ၢ်တမျိးတမျာ်တဂၤလီၤ. ဖဲန့ၣ်အံၤန့ၣ် ပကသးဝံၣ်သကိးထါအသီ 78 လၢထူၣ်စုညါအဂီၢ်ထံး, ပကဆှၢသးဝံၣ်သကိးကိးဆၢဒီး မ့ၢ်ဝံၤဒီးဖံးလီၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. တနံၤအံၤ အမ့ၢ်ဝဲ Good Friday ပကိးလၢ မုၢ်ယဲၢ်နံၤဒိၣ်အသိး ပဝဲခရံာ်ဖိသ့ၣ်တဖၣ် ဒီးတၢ်အိၣ်ဖှိၣ် ခဲအံၤပဆၢထၢၣ်လၢတဆူညါအခီၣ်ထံးန့ၣ်လီၤ. မုၢ်သးဖှံ တၢ်မၤလၤကပီၤတအိၣ်ဘၣ်. တၢ်သးဝံၣ်သးဆၢလၢအဘၣ်ဃးဒီးတၢ်မၤနၢၤတၢ်, တၢ်သူၣ်ခုသးခု ပတနၢ်ဟူဘၣ်. ဒ်အမ့ၢ်မုၢ်ယဲၢ်နံၤဒိၣ် Good Friday အဃိ တၢ်ဘှ့ၣ်တၢ်ဘှီး ဒီးတၢ်သူၣ်အုးသးအုးအိၣ်ဝဲ ပနၢ်ဟူဝဲထဲ ကစၢ်ယ့ၣ်ၡူးခရံာ် သးထီၣ်သးလီၤအသီန့ၣ်လီၤ. မုၢ်ယဲၢ်နံၤဒိၣ်အံၤ Good Friday ဒုးကွၢ်ဆၢၣ်မဲာ်ပှၤလၢ တၢ်မ့ၢ်တၢ်တီ တၢ်တီတၢ်လိၤ အကီကတၢၢ်တခါန့ၣ်လီၤ. တၢ်အဲၣ်တၢ်ကွံ အဒိၣ်ဒိၣ်ဘှ့ၣ်ဒိၣ်ဒိၣ်မးလီၤ. တၢ်အုၣ်က့ၤခီၣ်က့ၤ တမ့ၢ်တၢ်အညီဘၣ်. အလုၢ်အပှ့ၤ ဒိၣ်ဝဲဒိၣ်မးန့ၣ်လီၤ. Good Friday မုၢ်ယဲၢ်နံၤဒိၣ်အံၤ တၢ်နးတၢ်ဖှီၣ် ပတဟးဆှဲးဘၣ်, ပကွၢ်ဆၢၣ်မဲာ်ဝဲလီၤ. တနံၤညါအံၤဒ်အမ့ၢ် Good Friday မုၢ်ယဲၢ်နံၤဒိၣ်အသိးန့ၣ် ပကကွၢ်ဆိကမိၣ်ဒီးဟံးန့ၢ်တၢ်ဂံၢ်ဘါ လၢထူၣ်စုညါအဂ့ၢ်အကျိၤန့ၣ်လီၤ. ထူၣ်စုညါန့ၣ် ပာ်ဖျါဝဲ တၢ်ဒဲးဘးအတၢ်ယိာ်န့ၣ်လီၤ. မုၢ်ယဲၢ်နံၤဒိၣ်အံၤ Good Friday အံၤ ပာ်ဖျါဝဲ တၢ်ဒဲးဘးန့ၣ် မ့ၢ်တၢ်ဒ်လဲၣ်န့ၣ်လီၤ. ပစံးတၢ်ဒဲးဘး တမ့ၢ်ထဲလၢပမၤကမၣ်တၢ်ဘၣ်, တမ့ၢ်ထဲလၢပတၢ်လီၤတူာ်လီၤကာ်ဘၣ်. တၢ်ဒဲးဘးန့ၣ် ဆှၢပှၤဒ်သိး ပကမၤတၢ်ဆါလီၤကွံာ် ကစၢ်ယ့ၣ်ၡူးခရံာ်ဒီးပှၤအဂၤန့ၣ်လီၤ. တၢ်ဒဲးဘးန့ၣ် မၢပကမၤတၢ်တတီတလိၤသ့ၣ်တဖၣ်န့ၣ်လီၤ. တၢ်ဒဲးဘးန့ၣ် မၢပှၤဒ်သိးပကအိၣ်မူ လၢတၢ်သူၣ်အၢသးသီ ဒီးဆှၢပှၤလၢဆူတၢ်သံန့ၣ်လီၤ. စီၤယူဒၤအံၣ်စကၤရံယိာ် ဆါလီၤကွံာ်ဝဲကစၢ်ယ့ၣ်ၡူးခရံာ် ပသ့ၣ်ညါခဲလၢာ်လီၤ. စီၤပ့းတရူး သမၢဝဲကစၢ်ယ့ၣ်ၡူးခရံာ် ဒ်ပစံးတၢ်အသိး ဂ့ၢ်လိာ်ဝဲကစၢ်ယ့ၣ်ၡူးခရံာ်, ဒီးစီၤပံလးစ့ၢ်ကီး သ့စီဝဲအစု ဒီးအးလီၤဝဲကစၢ်ယ့ၣ်ၡူးခရံာ် ဒ်သိးပကမၤသံအီၤန့ၣ်လီၤ. ဒီးပှၤဂီၢ်မုၢ်လၢအသဂၢၢ်ကစၢ်ယ့ၣ်ၡူးခရံာ်သ့ၣ်တဖၣ် ကိးပသူထီၣ်ဝဲလၢ ဘျါထီၣ်လၢတဆူညါအလိၤတက့ၢ်န့ၣ်လီၤ. လၢပတၢ်အိၣ်မူအပူၤန့ၣ် ပလီၤဂာ်စ့ၢ်ကီးဒ်စီၤယူဒၤအံၣ်စကၤရံယိာ်, ပလီၤဂာ်ဒ်စီၤပ့းတရူး, ပလီၤဂာ်စ့ၢ်ကီးဒ်စီၤပံလး, ဒီးပလီၤဂာ်စ့ၢ်ကီးဒ်ပှၤဂီၢ်မုၢ်လၢ အတဲဝဲလၢ ဘျါထီၣ်အီၤတဆူညါအလိၤသ့ၣ်တဖၣ်န့ၣ်လီၤ. လၢတၢ်တီတၢ်လိၤအဂီၢ် ပမ့ၢ်ဃုထၢဝဲတၢ်အိၣ်မူလၢအအိၣ်ညီလၢပဂီၢ်န့ၣ် မ့ၢ်ဝဲဒၣ် ပဆါလီၤကွံာ်ကစၢ်ယ့ၣ်ၡူးခရံာ်န့ၣ်လီၤ. ဖဲပထံၣ်ဘၣ်တၢ်တီတၢ်လိၤအခါ ပမ့ၢ်အိၣ်ဒီးတၢ်ဘှံးတၢ်ဘှီးန့ၣ် မ့ၢ်ဝဲဒၣ် ပဂ့ၢ်လိာ် ဒ်ပစံးတၢ်အသိး ပသမၢကစၢ်ယ့ၣ်ၡူးခရံာ်ဒ်စီၤပ့းတရူးအသိးန့ၣ်လီၤ. တၢ်ပိာ်ကစၢ်ယ့ၣ်ၡူးခရံာ်အခံန့ၣ် တမ့ၢ်တၢ်အညီဘၣ်, အလုၢ်အပှ့ၤဒိၣ်နီၢ်မးလီၤ. ပဟးဆှဲးအီၤညီကဒၣ်လီၤ. ထူၣ်စုညါန့ၣ် လီၤဂာ်ဒ်မဲာ်ထံကလးတဘ့ၣ်န့ၣ်လီၤ. ပမ့ၢ်ကွၢ်ဒီးပထံၣ်ပဂီၢ်အသိးန့ၣ် ထူၣ်စုညါန့ၣ် ပမ့ၢ်ကွၢ်ထီၣ်ဒီး ဒုးသ့ၣ်ညါပှၤလၢ ပမ့ၢ်ပှၤဒ်လဲၣ်တဂၤလဲၣ်, ဘယ်လိုလူစားမျိုးလဲပေါ့နော်. ထူၣ်စုညါန့ၣ် ပာ်ဖျါဝဲ ကစၢ်ယွၤအတၢ်အဲၣ်တၢ်ကွံအဒိၣ်အယိာ်န့ၣ်လီၤ. ထူၣ်စုညါန့ၣ် တပာ်ဖျါဝဲထဲ တၢ်ဒဲးဘးအယိာ်ဘၣ်, ပာ်ဖျါစ့ၢ်ကီး ကစၢ်ယွၤအတၢ်အဲၣ်တၢ်ကွံအဒိၣ်အယိာ်န့ၣ်လီၤ. ကစၢ်ယ့ၣ်ၡူးခရံာ် တဂ့ၤလိာ်ဝဲထူၣ်စုညါဘၣ်. တမၢဝဲမူခိၣ်ကလူးသ့ၣ်တဖၣ်ဟဲလီၤဒီး မၤနၢၤဝဲဒုၣ်ဒါသ့ၣ်တဖၣ်ဘၣ်. ကစၢ်ယ့ၣ်ၡူးခရံာ် တဟးဆှဲးဝဲထူၣ်စုညါဘၣ်. တူၢ်လိာ်ဝဲထူၣ်စုညါန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ကတိၤဒွံဘျီ လၢအမ့ၢ်ဝဲ ပျၢ်ကွံာ်အဝဲသ့ၣ်အတၢ်ကမၣ်တက့ၢ်. ခဲအံၤ နကအိၣ်ဒီးယၤလၢပရၤဒံစူးအပူၤန့ၣ်လီၤ. တၢ်လၢထီၣ်ပှဲၤထီၣ်လံ. တၢ်ကတိၤသၢဘီအံၤ ပာ်ဖျါဝဲကစၢ်ယွၤ အတၢ်အဲၣ်တၢ်ကွံ အဒိၣ်အယိာ်လၢ ပသ့ၣ်ညါနၢ်ပၢၢ်တသ့ဘၣ်န့ၣ်လီၤ. ကစၢ်ယွၤအတၢ်အဲၣ်တၢ်ကွံန့ၣ် ပတကြၢးဒိးန့ၢ်အီၤဘၣ်. ဘၣ်ဆၣ်ဒီး ပန့ၢ်ဘၣ်အီၤ. ဘၣ်မနုၤလဲၣ်, ကစၢ်ယွၤန့ၣ် မ့ၢ်တၢ်အဲၣ်တၢ်ကွံအဃိန့ၣ်လီၤ. ဒီးထူၣ်စုညါပာ်ဖျါဝဲ ပတၢ်ဒဲးဘး အါဘၣ်ဆၣ်ဒီး ပတၢ်ဒဲးဘးအါနာ်သက့ ကစၢ်ယွၤအဲၣ်ပှၤန့ၣ်လီၤ. လၢပတၢ်လီၤတူာ်လီၤကာ် လၢပတၢ်ဒဲးဘးအဘၢၣ်စၢၤန့ၣ် ပဒိးန့ၢ်ဘၣ်ကစၢ်ယွၤ အတၢ်ပျၢ်ပတၢ်ဒဲးဘးန့ၣ်လီၤ. ကစၢ်ယွၤတပာ်တ့ၢ်ပှၤဘၣ်. ဒီးထူၣ်စုညါန့ၣ်ပာ်ဖျါဝဲ ပတူၢ်ဘၣ်တၢ်ကီတၢ်ခဲတဘျီလီၢ်လီၢ်န့ၣ် ကစၢ်ယွၤအိၣ်ဒီးပှၤလီၤ. Good Friday ပကိးလၢ မုၢ်ယဲၢ်နံၤဒိၣ်န့ၣ် ဒုးသ့ၣ်နီၣ်ထီၣ်ပှၤလၢ ကစၢ်ယွၤန့ၣ် တအိၣ်ယံၤဒီးပှၤဘၣ်. အိၣ်ဘူးဒီးပှၤ, အိၣ်ဒီးပှၤထီဘိန့ၣ်လီၤ. ဒီးခီဖျိကစၢ်ယ့ၣ်ၡူးခရံာ်အဃိ ကစၢ်ယွၤဟဲနုာ်လီၤလၢ ပတၢ်နးတၢ်ဖှီၣ် ဒီးတၢ်ကီတၢ်ခဲအပူၤလီၤ. ကစၢ်ယွၤသ့ၣ်ညါ လၢပဆါအီၣ်လီၤကွံာ်တၢ်သ့ ဒ်ယူဒၤအံၣ်စကၤရံယိာ်မၤဝဲအသိး, သ့ၣ်ညါဝဲလၢ ပတၢ်တီတၢ်လိၤတအိၣ်ဘၣ်. သ့ၣ်ညါစ့ၢ်ကီး ပတၢ်နးတၢ်ဖှီၣ် ပတၢ်ကီတၢ်ခဲန့ၣ်လီၤ. ပတအိၣ်တ့ၢ်ထဲတဂၤဃီဧိၤဘၣ်. ကစၢ်ယွၤအိၣ်ဒီးပှၤလီၤ. ကစၢ်ယွၤအိၣ်ဒီးပှၤလၢအသူၣ်အုးသးအုးသ့ၣ်တဖၣ်, ကစၢ်ယွၤအိၣ်ဒီးပှၤလၢအဘၣ်ဆူးဘၣ်ဆါသ့ၣ်တဖၣ်, ကစၢ်ယွၤအိၣ်ဒီးပှၤလၢအဘၣ်တၢ်မၤနးမၤဖှီၣ်သ့ၣ်တဖၣ်, ကစၢ်ယွၤအိၣ်ဒီးပှၤလၢအဘၣ်တၢ်သးပ့ၤနီၣ်သ့ၣ်တဖၣ်, ပသ့ၣ်ညါဒီးပနာ်ဒ်န့ၣ်လီၤ. ကစၢ်ယွၤစံးဝဲ, ယသ့ၣ်ညါနၢ်ပၢၢ်တၢ်ခဲလၢာ်လီၤ. သုတူၢ်ဘၣ်ခီၣ်ဘၣ်, သုကွၢ်ဆၢၣ်မဲာ်တၢ်မနုၤလဲၣ်, သုဘၣ်မနုၤလဲၣ်, ကစၢ်ယွၤစံးဝဲလၢ ယသ့ၣ်ညါနၢ်ပၢၢ်တၢ်သ့ၣ်တဖၣ်ခဲလၢာ်လီၤ. ဒီးထူၣ်စုညါန့ၣ် ပာ်ဖျါန့ၢ်ပှၤလၢပတၢ်အိၣ်မူအကျဲ အဃိသတးဒီး မုၢ်ယဲၢ်နံၤဒိၣ်လၢအမ့ၢ် Good Friday န့ၣ် တမ့ၢ်ထဲပမၤသ့ၣ်နီၣ်ထီၣ်ဘၣ်, မ့ၢ်ဝဲ ပတၢ်အိၣ်မူအကျဲ လၢပဘၣ်လဲၤခီဖျိန့ၣ်လီၤ. ကစၢ်ယ့ၣ်ၡူးစံးဝဲဒၣ်, ယိၤထီၣ်နထူၣ်စုညါ ဒီးပိာ်ယခံတက့ၢ်. တၢ်ယိၤထီၣ်ထူၣ်စုညါဒီးပိာ်ကစၢ်ခရံာ်အခံအခီပညီန့ၣ်မ့ၢ်ဝဲဒၣ်လၢ ကီဘၣ်ဆၣ်ဒီး ပျၢ်ပှၤတၢ်ကမၣ်တက့ၢ်. တၢ်ပျၢ်ပှၤတၢ်ကမၣ်န့ၣ် တမ့ၢ်တၢ်ညီဘၣ်, ကီလီၤ, ဘၣ်ဆၣ်ဒီး ကီဘၣ်ဆၣ် ပျၢ်ပှၤ အဂုၤအဂၤသ့ၣ်တဖၣ်တၢ်ကမၣ်တက့ၢ်. တၢ်ဟ့ၣ်ဆၢက့ၤ မ့ၢ်ဒိၣ်နာ်သက့ဒီး အိၣ်ဒီးတၢ်အဲၣ်တၢ်ကွံတက့ၢ်. တမ့ၢ်တၢ်ညီဘၣ်. ကစၢ်ယ့ၣ်ၡူးခရံာ်သိၣ်လိပှၤလၢ အဲၣ်ပဒုၣ်ပဒါ အဃိသတးဒီး တၢ်ဟ့ၣ်ဆၢက့ၤကဒိၣ်လီၤဘၣ်ဆၣ်ဒီး အိၣ်ဒီးတၢ်အဲၣ်တၢ်ကွံတက့ၢ်. တၢ်တမုာ်တပၢၤဘၣ်ဘၣ်ဆၣ်ဒီး တံၤမုၢ်တံာ်တာ်ဘၣ်ဆၣ်ဒီး မၤတၢ်ခ့တၢ်ပှၤအတၢ်မၤတက့ၢ်. အဆင်မပြေဘူး အခက်အခဲရှိမယ် ဒါပေမဲ့ အစေခံပါ. တၢ်ကီတၢ်ခဲ တၢ်နးတၢ်ဖှီၣ်အဆၢကတီၢ်န့ၣ် သန့ၤပသးလၢကစၢ်ယွၤတက့ၢ်. မ့ၢ်ဝဲဒၣ် တၢ်ပိာ်ကစၢ်ယ့ၣ်ၡူးခရံာ်အထူၣ်စုညါအခီပညီန့ၣ်လီၤ. ထူၣ်စုညါန့ၣ် တမ့ၢ်တၢ်အကတၢၢ်ဘၣ်. မ့ၢ်ကျဲလၢအဆှၢပှၤဆူတၢ်ဂဲၤဆၢထၢၣ်န့ၣ်လီၤ. တနံၤအံၤဒ်အမ့ၢ် Good Friday မုၢ်ယဲၢ်နံၤဒိၣ်အသိး ချုးလီၤပခီၣ်လၢတဆူညါအခီၣ်ထံးန့ၣ်တက့ၢ်. ချုးလီၤပခီၣ်လၢတဆူညါအခီၣ်ထံးန့ၣ်တက့ၢ်. ဆိကမိၣ်ဒီးသမံသမိးက့ၤ ပတၢ်အိၣ်မူအတၢ်လဲၤခီဖျိသ့ၣ်တဖၣ်တက့ၢ်. ဒီးအၢၣ်လီၤအီလီၤက့ၤ ပတၢ်သရူးကမၣ်သ့ၣ်တဖၣ်, ဒီးပတၢ်ဒဲးဘးသ့ၣ်တဖၣ်န့ၣ်တက့ၢ်. ပတကြၢးဘၣ်ဘၣ်ဆၣ်ဒီး တူၢ်လိာ်ကစၢ်ယွၤအတၢ်အဲၣ်တၢ်ကွံတက့ၢ်. ပတကြၢးဘၣ်ဘၣ်ဆၣ်ဒီး တူၢ်လိာ်စ့ၢ်ကီးကစၢ်ယွၤအတၢ်အဲၣ်တၢ်ကွံန့ၣ်တက့ၢ်. တနံၤညါအံၤ ဟီၣ်ခိၣ်ထံးဝဲ တၢ်မၤနၢၤမၤဃၣ်တၢ် အရှုံးပေါ့နော်. လောကကြီးက အရှုံးမြင်တယ်, ကျရှုံးတာမြင်တယ်, မ့ၢ်လၢအတင်းအကျပ် ရှုံးသွားတာပေါ့နော်. တၢ်မၤနၢၤမၤဃၣ်တၢ် ဘၣ်ဆၣ်ဒီး ခီဖျိတဆူညါ ပထံၣ်ဝဲ တၢ်မၤနၢၤတၢ်လီၤ. အောင်မြင်မှုပေါ့နော်, victory, အောင်မြင်မှု. တနံၤညါအံၤ ဟီၣ်ခိၣ်ထံးဝဲတၢ်သံ, ဘၣ်ဆၣ်ဒီးပဝဲသ့ၣ် လၢတဆူညါအလိၤ ပထံၣ်ဝဲတၢ်မူန့ၣ်လီၤ. အဃိသတးဒီး တနံၤညါအံၤ မုၢ်ယဲၢ်နံၤဒိၣ် လၢမ့ၢ် Good Friday တမ့ၢ်တၢ်ညီဘၣ်, တၢ်ကီတၢ်ခဲဖးဒိၣ်, တၢ်နးတၢ်ဖှီၣ်ဖးဒိၣ်, တုၤလၢကစၢ်ယွၤ, ကစၢ်ယ့ၣ်ၡူးခရံာ် ဘၣ်ဟ့ၣ်လီၤကွံာ်သးသမူ, ဘၣ်ဆၣ်ဒီးတကတၢၢ်ဖဲအံၤဘၣ်. ခဲမုၢ်ဆ့ၣ်, ခဲတဆ့ၣ်န့ၣ် ကမ့ၢ်ဝဲဒၣ် Easter ပေါ့နော်, ခရံာ်အဆၢထၢၣ်အမုၢ်နံၤ. အဃိသတးဒီး တနံၤညါအံၤ တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်န့ၣ် ပကလဲၤခီဖျိလၢ တၢ်စူၢ်တၢ်နာ်လၢ တဲအီၤလဲၣ် တိတ်ဆိတ်သောယုံကြည်ခြင်းပေါ့နော်, လၢအဘှ့ၣ်အဘီၣ်, အီၣ်စဲးဟံးစဲးမဟုတ်ဘူး, တိတ်ဆိတ်သောယုံကြည်ခြင်းနဲ့ ဖြတ်ကျော်ပြီးတဲ့အခါမှာ ရှင်ပြန်ထမြောက်ခြင်း အသက်တာသစ်ကို ကျွန်တော်တို့ ရယူကြဖို့ဖြစ်ပါတယ်. အဃိသတးဒီး ပက ကွၢ်ဆၢၣ်မဲာ်တၢ် မုၢ်ယဲၢ်နံၤဒိၣ် တၢ်ကီတၢ်ခဲ တၢ်နးတၢ်ဖှီၣ်ဃုာ်ဒီးကစၢ်ယ့ၣ်ၡူးခရံာ်, ဒီး ခဲမုၢ်ဆ့ၣ်ခဲတဆ့ၣ် လၢအမ့ၢ်မုၢ်ဘှ့ၣ် ခရံာ်အဆၢထၢၣ်အမုၢ်နံၤန့ၣ် ပကဆၢထၢၣ်ဃုာ်ဒီးခရံာ် ဒ်ပှၤသီသ့ၣ်တဖၣ်အသိး, မ့ၢ်ဝဲဒၣ် မုၢ်ယဲၢ်နံၤဒိၣ်အတၢ်ကစီၣ်လၢ တဟါညါန့ၣ်လီၤ. တၢ်ဘျုး. ပစံးဘျုးဘၣ်ပသရၣ်ဒိၣ်နီၢ်မးန့ၣ်လီၤ. ခဲလၢာ်အံၤန့ၣ် ပကလဲၤသကိးဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲလၢတၢ်ထၢဖှိၣ်အဆၢကတီၢ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢပဒီပုၢ်ဝဲၢ်ဖိသ့ၣ်တဖၣ်န့ၣ်လီၤ. ခဲလၢာ်အံၤန့ၣ် ပှၤလၢအကလုၢ်ထီၣ်ဆိန့ၢ်ဘၣ်တၢ်မၤဘူၣ်လၢ ဒ့မုၢ်စဲကပြုၢ်န့ၣ်လီၤ. ကလုၢ်ထီၣ်ဒိၣ်မးပူၤ ပၢ်ယွၤဧၢ စံးဘျုးနၤဒိၣ်မးလၢနဆိၣ်ဂ့ၤဘၣ်ပှၤ တနံၤဘၣ်တနံၤ တနံၤတသီဘၣ်တသီ ပှၤအိၣ်ကူၣ်သဝဲမးဒီး နဘျုးနဖှိၣ်တၢ်ဆိၣ်ဂ့ၤအဃိ ပၢ်စံးဘျုးနၤဒိၣ်မးန့ၣ်လီၤ. ပၢ်လၢပတၢ်ဟဲဘူၣ်ထီၣ် ပတၢ်ဟဲဘူၣ်ထီၣ်ဘါထီၣ်နၤ ဘျီညါအံၤ ပဟဲစိာ်စ့ၢ်ကီး တၢ်မၤမုာ်ဖိတဆံးတက့ၢ်န့ၣ်လီၤ. ပၢ်သ့ဝဲမၤကဆှီအီၤ ဒီးတူၢ်လိာ်ဘၣ်အီၤလၢ ခီဖျိမ့ၢ်တၢ်ဒိၣ်ထီၣ်လဲၢ်ထီၣ်အီၤတက့ၢ်. ဆိၣ်ဂ့ၤဘၣ်စုဖိလၢဟ့ၣ်တၢ်ကိးခီဒီးတက့ၢ် လၢဃုမၤဃုနၤပၢ်လၢမူခိၣ်, အၤမ့ၣ်. ခဲနံၣ်အံၤန့ၣ် ပကလဲၤသကိးဆူတၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. စံးဘျုးကစၢ်ယွၤဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါ, ဒီးတဟါညါအံၤ ပအိၣ်ဘၣ်လၢ Good Friday လၢပကိးဒၣ်လၢကစၢ်ယွၤအမုၢ်နံၤစ့ၢ်ကီး, ဒီးအဒိၣ်ကတၢၢ် တဟါညါအံၤ ပနၢ်ဟူဘၣ်ကစၢ်ယွၤကလုၢ်ကထါလီၤဆီဒၣ်တၢ်လၢထူၣ်စုညါ ခီဖျိလၢပဖုသရၣ် ကၠီလံ သးခု တနံၤညါအံၤ အဝဲမၤချုးအသး မ်ကဒီးတနံၤဒ်အဝဲသ့ၣ်တဖၣ်လၢ အတၢ်ရဲၣ်တၢ်ကျဲၤဒီး တချုးဘၣ် ဘၣ်ဆၣ်တဟါညါအံၤဝဲဒၣ် ဟ့ၣ်ပှၤတၢ်ဆၢကတီၢ် ဒီးကကတၢ်ဘူၣ်တၢ်ဘါမ့ၢ်ဂ့ၤဒီး အဝဲမ့ၢ်ချုးစ့ၢ်ကီး မ့ၢ်ဟ့ၣ်ပှၤလၢဘူၣ်သ့ၣ်နီၣ်စီဆှံစ့ၢ်ကီး မ့ၢ်စ့ၢ်ကီးပတၢ် ဃ့ request စ့ၢ်ကီးန့ၣ်လီၤ. အဃိပစံးဘျုးဘၣ်ပဖု ဒီးပသးခုဒိၣ်မးလၢအဝဲအိၣ်ဘူးဒီးပှၤဘူးဘူးတံၢ်တံၢ်, ဒီးဖဲပဃ့အီၤတၢ်မၤစၢၤတဘျီဂ့ၤတဘျီဂ့ၤန့ၣ် အဝဲဒၣ် ပထံၣ်ဘၣ်လၢဟ့ၣ်တၢ်ဆၢကတီၢ်လၢပဝဲလၢလၢပှဲၤပှဲၤအဃိ ပသးခုဒီးပဆၢဂ့ၤအီၤစ့ၢ်ကီး, ဃုာ်ဒီးဖံဖံသရၣ်မုၣ် ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီး ဒီးတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး, တကးဒံးဘၣ်ပဆၢဂ့ၤဘၣ်စ့ၢ်ကီးဒ်တဟါညါအံၤ တၢ်ခုကယၤကၠိ စးထီၣ်လၢသရၣ်မုၣ်ကၠိခိၣ်, ဃုာ်ဒီးဖိလံၤသ့ၣ်တဖၣ်လၢတၢ်မၤသကိးတၢ် စံးဘျုးဘၣ်ကိးဂၤဒဲးန့ၣ်လီၤ. ဒီးယွၤပှၤမုၣ်သ့ၣ်တဖၣ်လီၤ လၢပအိၣ်လၢကစၢ်အမဲာ်ညါ လၢအမ့ၢ်ဝဲဒၣ်တနွံညါအံၤ လၢပကိးဒၣ် Good Friday ကမ့ၢ်စ့ၢ်ဒ် Holy Saturday ဒီးဒ်သိးမုၢ်ကဖုသရၣ်တဲ Sunday ဒ်မ့ၢ်ဝဲဒၣ် Easter Sunday အဃိန့ၣ် ပသးခု ပဝဲဘျၢထံခရံာ်ဖိဒုးအါတက့ၢ် ဘၣ်ဃးဒီး လံာ်တၢ်ဘူၣ်တၢ်ဘါမ့ၢ်ဂ့ၤ, ဘၣ်ဃးဒီးနွံစီဆှံသ့ၣ်တဖၣ်မ့ၢ်ဂ့ၤ, ပမ့ၢ်တမၤအီၤဘၣ်ဆၣ် ပထံၣ်ဘၣ်ဝဲဒၣ်လၢ Anglican ဒီး Roman Catholic သ့ၣ်တဖၣ်ဒီးအဝဲသ့ၣ်မၤဝဲဒၣ်, ဒီးဒ်လဲၣ်ဒ်လဲၣ်ဂ့ၤ မ့ၢ်တၢ်တခါ လၢပဝဲသ့ၣ်တဖၣ် ပဘၣ်မၤလိ ဒီးဒိးပၢဒိးဆှၢပသးလၢကစၢ်အကလုၢ်ကထါဒ် ပဝဲသ့ၣ်တဖၣ် ပကစၢ်ခရံာ်ဒုးနဲၣ်တ့ၢ်ပှၤအသိး, ဒ်သိးတနံၤအံၤပဖုသရၣ်ဒုးသ့ၣ်ညါပှၤ တနံၤအံၤဒုး မ့ၢ်ဝဲဒၣ်တၢ်ဘှ့ၣ်တၢ်ဘှီၣ်ခီဖျိလၢတၢ်စူၢ်တၢ်နာ်အဃိပသးခု, ဒီးယနာ်သပှၢ်ကတၢၢ်လၢပဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ပကနာ်ဘၣ် ပကသ့ၣ်ညါစ့ၢ်ကီးကစၢ်တၢ်မ့ၢ်တၢ်လၢပာ်ဖျါဝဲစ့ၢ်ကီးန့ၣ်လီၤ. ခဲမုၢ်ဆ့ၣ်အါခီ လၢမ့ၢ်ဒၣ် Holy Saturday လၢမ့ၢ်ဒၣ်လံာ်တၢ်ဘူၣ်တၢ်ဘါမ့ၢ်တဲဒုးအလီၢ်ခံကတၢၢ်တဟါလီၤ. လၢခံတနံၤဒုးမ့ၢ်ဝဲဒၣ် Easter Sunday လီၤ. အဃိန့ၣ် ခဲမုၢ်ဆ့ၣ်တနံၤဒုး ပှၤလၢကဟ့ၣ်ပှၤတၢ်ကစီၣ် ဒီးဟ့ၣ်ပှၤဘူၣ်သ့ၣ်နီၣ်စီဆှံမ့ၢ်ဝဲဒၣ် ပတံၤသရၣ်ဒိၣ် Wallace မၠး ဒီးမ့မ့ၢ်လၢတၢ်ပၢၢ်လီၤဆ့ၣ်နီၤဘါထုကဖၣ် ဒီးကရၢၢ်မ့ၢ်လၢတၢ်သူၣ်သးဆၢဒ်ကမ့ၢ်ဒၣ် ပိာ်မုၣ်ကရၢခိၣ်နၢ်သ့ၣ်တဖၣ်, အဃိ ပစံးဘျုးဆိဘၣ်အီၤ, ဒီးပသးခုဒိၣ်မးလၢပအိၣ်ဒီးပှၤမၤသကိးတၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢ Sunday ဂီၤခီ 5 နၣ်ရံၣ် အိၣ်ဒီး တၢ်ဂဲၤဆၢသမူထီၣ်က့ၤတၢ်တူၢ်လိာ်ပဝဲဒုး ပမၤဝဲဒၣ် cantata လၢမ့ၢ်ဝဲဒၣ်ခရံာ်ဂဲၤထၢၣ်လံ တၢ်ဒ်တမ့ၢ်ဝဲဒၣ်ဖးဒိၣ်ကံဘၣ် ဘၣ်ဆၣ် mini cantata လၢကွဲးဒၣ်ဃိးပုဒ် ပုဒ် 10 ထ့န့ၣ်, အဃိပကမၤပှၤကိးဂၤဒဲး ဒီးပစံးဘျုးစ့ၢ်ကီး လၢ အါတက့ၢ်ပအိၣ်ဒီး Easter egg သ့ၣ်တဖၣ် ဒီးတနံၤညါအံၤ တနံၤညါအံၤဒုး ပရၢနံၣ်နီၢ်လူအဖိမုၣ် အမ့ၢ်ဒၣ်ဆီဆီဝဲဒၣ်ပှဲၤဒီး 35 နံၣ် အဝဲဒၣ်ကတဲာ်ကတီၤန့ၢ်ပှၤစ့ၢ်ကီး ပစံးဘျုးစ့ၢ်ကီးအီၤ ဒီးပစံးဘျုးဆိစ့ၢ်ကီးအီၤန့ၣ်လီၤ. မ့မ့ၢ်ဂီၤခီတၢ်ဘူၣ်တၢ်ဘါ 7 နၣ်ရံၣ်ဒုး လၢသရိာ်ပူၤဒုး ပတဘါဘၣ် မ့မ့ၢ်တခီဟံၣ်တၢ်ဘါအိၣ်အဃိန့ၣ် တနံၤညါအံၤမၤဖျါဃံလၤဟံၣ်ဖိဃီဖိဒီးတၢ်စံးဘျုးဒီးပၢ်သ့ၣ်တဖၣ်ကတီၢ်ကရိၢ်မဲန့ၢ်ပှၤ မဆါခီဒုးပအိၣ်ဒီး ခရံာ်ဂဲၤဆၢသမူထီၣ်က့ၤတၢ်ဒုးနဲၣ်လၢ တၢ်ကီတၢ်မၤလိဒီးသရၣ်မုၣ်သ့ၣ်တဖၣ်ကတီၢ်ကရိၢ်မဲအဃိ ပကွၢ်မၤပှၤကိးဂၤဒဲး ဒီးနွံတနွံညါအံၤ ပှၤလၢကအိၣ်သကိးဒီးပဝဲသ့ၣ်တဖၣ်လၢ ဘူၣ်သ့ၣ်နီၣ်မ့ၢ်ဂ့ၤ လၢတၢ်ဆိၣ်ဂ့ၤဖျါမ့ၢ်ဂ့ၤဒၣ် ဖုသရၣ်ဒိၣ် Wallace မၠးန့ၣ်လီၤ. မ့မ့ၢ်ဟါခီ ပတံၤသရၣ် လၢသးစၢ်ပှၤ သးစၢ်တၢ်ဖိသရၣ်တဲဒၣ်သရၣ် ပကက့ၤမၤအံၤလၢ 4 နၣ်ရံၣ်မၤအီၤ ဘၣ်မနုၤ 3 နၣ်ရံၣ်တၢ်ကိၢ် အဃိန့ၣ် ဝဲ ပတၢ်ဟါခီစံးတၢ်ဘါန့ၣ် ကဘၣ်မၤက့ၤဝဲဒၣ်လၢ 4 နၣ်ရံၣ် ခီဖျိလၢတၢ်ကိၢ် ဒီးမ့ၢ်လၢပၢ်သ့ၣ်တဖၣ်တၢ်မၤလိဒုး တနံၤညါအံၤဒုးကဘၣ်ဒၣ်လၢမၤမ့ၢ်ရံၣ်ဖိ အဟံၣ်အဃိန့ၣ် မ့ၢ်စ့ၢ်ကီးတၢ်လၢပဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ် ပှၤဘၣ်ဆူးဘၣ်ဆါ လၢအိၣ်လၢဟံၣ်လၢဃီလၢတၢ်ဆါဟံၣ်ဆါဒၢ အဒိၣ်ကတၢၢ်တနံၤညါအံၤ ပှၤလၢဘၣ်ကွၢ်ဆၢၣ်မဲာ်နီၣ်ထံကီၢ်တၢ်ဆီၣ်သနံးတၢ်ဒုးတၢ်ယၤသ့ၣ်တဖၣ် ဒီးဒိၣ်ကတၢၢ်ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်နီၣ်တၢ်သုးလီၢ်သုးကျဲ လၢတၢ်ဒုးတၢ်ယၤသဝံသဝါသ့ၣ်တဖၣ်အဃိ ဒိၣ်ကတၢၢ်ပဝဲသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါတနံၤညါအံၤဒ်ကစၢ်ခရံာ် မ့ၢ်တကြၢးဘၣ်ဆၣ် အဝဲဒၣ်မ့ၢ်ပှၤတဂၤလၢ ဒုးလၤဒုးကပီၤပှၤခီဖျိလၢအတၢ်ပှ့ၤက့ၤပှၤအဃိန့ၣ် ပဝဲသ့ၣ်တဖၣ်ပကသ့ၣ်နီၣ်စံးဘျုးက့ၤယွၤဒီးမၤလၤကပီၤကစၢ်အါထီၣ်လၢပတၢ်မူခါဆူညါန့ၣ် မ့ၢ်စ့ၢ်ကီးတၢ်လၢပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါလိာ်သကိးပသးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်ပစံးဘျုးဘၣ်ကစၢ်ယွၤလၢအိၣ်ဒီးပှၤလၢပတၢ်ဘူၣ်တၢ်ဘါဘျီညါအံၤ ခီၣ်ထၢခီၣ်သးကတီၢ်လၢသးဂ့ၤဘၣ်အဃိ ပစံးဘျုးအီၤဒိၣ်မးန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီးဒ် ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး တဟါညါအံၤ ပဒီပုၢ်ဝဲၢ်လၢမၤသကိးတၢ်ဒီးပှၤလၢတဟါညါအံၤ ဒ်အမ့ၢ်တၢ်လုၢ်ထီၣ်တၢ်မၤဘူၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ ပစံးဘျုးအီၤဒိၣ်မးန့ၣ်လီၤ. ဒီးတကးဒံးဘၣ် ပစံးဘျုးဆိဘၣ်စ့ၢ်ကီးဒ်ပသရၣ်မုၣ်လၢကဘါထုကဖၣ်န့ၢ်ပှၤတၢ်လၢခံန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပဖံလၢဒ်န့ၢ်ပှၤတၢ်မ့ၢ်ဂ့ၤ, ပသရၣ်မုၣ်လၢဖီၣ်န့ၢ်ပှၤစၢဖီဂၤမ့ၢ်ဂ့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢသုးကျဲၤကွၢ်ထွဲန့ၢ်ပှၤတၢ်ဂီၤမူန့ၣ်လီၤ. ဒီးခဲနံၣ်အံၤန့ၣ် ပကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်မုၣ်စ့ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကသးဝံၣ်ဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. ပဃ့ဘါထုကဖၣ်သကိး, လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး မ့ၢ်ဂ့ၤလဲၣ် နဆိၣ်ဂ့ၤဒီးဆှၢပှၤ တနံၤဘၣ်တနံၤ တသီဘၣ်တသီ တဟါဘၣ်တဟါ လၢလ့တၢ်တၢ်ဘါ ပဘူၣ်ထီၣ်ဘါထီၣ်ဘၣ်နၤ တဟါဘၣ်တဟါ လဲၤခီဖျိဘၣ်ဂ့ၤဂ့ၤဘၣ်ဘၣ်အဃိ ပစံးဘျုးနၤဒိၣ်မးန့ၣ်လီၤ. ဒီးတနွံညါအံၤဒ်မ့ၢ်နွံစီဆှံတနွံအသိးန့ၣ် ပဘူၣ်ထီၣ်ဘါထီၣ်ဘၣ်နၤတဟါဘၣ်တဟါ ဒီးတဟါညါအံၤဒ်မ့ၢ်ဝဲဒၣ် Good Friday မုၢ်ယဲၢ်နံၤဒိၣ် မုၢ်နံၤ လၢအရ့ဒိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. ပၢ်ယွၤဧၢ, ပစံးဘျုးနၤဒိၣ်မးလၢန့ၢ်ပှၤတၢ်ခွဲးတၢ်ယာ် လၢပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပကဘူၣ်သကိးဘါသကိးဘၣ်နၤ လၢမုၢ်တနံၤအံၤအဃိစ့ၢ်ကီး ပစံးဘျုးနၤဒိၣ်မးန့ၣ်လီၤ. အိၣ်စ့ၢ်ကီးဒီးပသရၣ်ဒိၣ်လၢဟဲဒီးဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါလုၢ်ဒိၣ်ပှ့ၤဒိၣ်ဒီးဒုးသ့ၣ်နီၣ်ထီၣ်ပှၤခရံာ်အတၢ်အဲၣ် ခီဖျိလၢထူၣ်စုညါအလိၤစ့ၢ်ကီးအဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤန့ၣ်တက့ၢ်. ဒီးဆၢကတီၢ်ခဲအံၤဒ်မ့ၢ်တၢ်ထုကဖၣ်ဆၢကတီၢ်အသိးန့ၣ် ပဆှၢထီၣ်ပဂံၢ်ပကျိၤဆူနအိၣ်န့ၣ်လီၤ. တချုးလၢပဃ့ထီၣ်တၢ်ဒီးပဆှၢထီၣ်ပဂံၢ်ပကျိၤဆူနအိၣ်ဒံးဘၣ်န့ၣ် ပဃ့ကညးဘၣ်နၤ မ်နကပျၢ်ကွံာ်ပတၢ်သရူးကမၣ် လၢခူၣ်ထီကွံာ်နတၢ်ဆိၣ်ဂ့ၤကျဲသ့ၣ်တဖၣ် ဒီးဒိကနၣ်ဘၣ်ပတၢ်ဃ့ကညးန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်မးလၢ တဟါညါအံၤ နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤခီဖျိလၢပဖုသရၣ်ဒိၣ်န့ၣ်လီၤ. ပဝဲနီၢ်ကစၢ်ဒၣ်ဝဲဟဲဒီးဟ့ၣ်ခီဟ့ၣ်နီၤပှၤယွၤကလုၢ်ကထါလုၢ်ဒိၣ်ပှ့ၤဒိၣ် ကဲထီၣ်မၤတၢ်ဂံၢ်တၢ်ဘါလၢပဂီၢ် ဒီးပထံၣ်ဖျါစ့ၢ်ကီးကစၢ်ခရံာ်အတၢ်အဲၣ်လၢထူၣ်စုညါအလိၤ အိၣ်ဒီးတၢ်အဲၣ်ဘၣ်ဟီၣ်ခိၣ်ဖိသ့ၣ်တဖၣ် တၢ်ဖျးတၢ်ကမၣ်ဒီးအုၣ်က့ၤခီၣ်က့ၤပှၤအဃိန့ၣ် ပစံးဘျုးနၤဒိၣ်မး ဆိၣ်ဂ့ၤဘၣ်ပဖုသရၣ်ဒိၣ် ဒ်ကစၢ်ဆိၣ်ဂ့ၤအီၤဒီးကစၢ်သူတ့ၢ်အီၤလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်အသိးန့ၣ် ခါဆူညါစ့ၢ်ကီး ကစၢ်ကသူအါထီၣ်ဒံးအီၤဒိၣ်ဒိၣ်မုၢ်မုၢ် ဟံၣ်ဖိဃီဖိပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီး ကဒိးန့ၢ်ဘၣ်တၢ်ဆိၣ်ဂ့ၤတမံၤဃီ ဒီးကသူၣ်ခုသးခုသူၣ်မံသးမုာ်ဘၣ်လၢ မၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤပူၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ကအိၣ်ဂံၢ်ဘါအိၣ်ဆူၣ်ချ့ဝဲဒၣ် ဒီးယွၤကဆိၣ်ဂ့ၤပၢပၢအီၤတုၤလၢတၢ်လၢတၢ်ပှဲၤတစုကသ့စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပမိၢ်ခရံာ်တၢ်ဖှီၣ်တဖှိၣ်အံၤ, ကစၢ်ကဆိၣ်ဂ့ၤဘၣ်ပှၤလၢဟ့ၣ်လီၤသး ပဝဲသရၣ်ဒိၣ် ဒီးပသရၣ်မုၣ် မၤမံၤဝါ ဒီးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သဲးထီၣ် တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ တၢ်အိၣ်ဖှိၣ်ပှၤပၢဆှၢသ့ၣ်တဖၣ် ဒ်န့ၣ်အသိးအိၣ်စ့ၢ်ကီးဒီး ဝဲၤကျိၤခိၣ်နၢ်တဂၤဘၣ်တဂၤန့ၣ် ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ဆိၣ်ဂ့ၤဘၣ်ခိၣ်နၢ်ကိးဒံနီၢ်ဂၤဒဲး လၢအဆၢထၢၣ် ဒီးအမ့ၢ်ဝဲဒၣ်ထူၣ်မိၢ်ပှၢ်လၢအမၤသကိးတၢ်သ့ၣ်တဖၣ် ပဆၢဂ့ၤဆၢဝါလၢတၢ်ထုကဖၣ် လၢတၢ်မၤသကိးတၢ်အပူၤ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်မံသးမုာ် ဒီးလၢတၢ်မၤသကိးပသးအပူၤန့ၣ် ကအိၣ်ဒီးတၢ်လဲၤလၢညါအိၣ်လၢညါလိာ်သး ကအိၣ်ဒီးတၢ်အဲၣ်တၢ်နၢ်ပၢၢ်လိာ်သး အဒိၣ်အါကမ့ၢ်ပှၤသ့ၣ်တဖၣ်လၢဒိကနၣ်လိာ်အသး ဒီးတၢ်ဖံးတၢ်မၤတမံၤဘၣ်တမံၤ လၢကတၢၣ်ပီၣ်တၢၣ်ပီဖံးသကိးမၤသကိးဝဲဒၣ်န့ၣ် ကစၢ်ကအိၣ်ဒီးအီၤ ဒီးကကဲထီၣ်လိၣ်ထီၣ်ဝဲဒၣ် ခါဆူညါပခရံာ်တၢ်အိၣ်ဖှိၣ်အံၤ ကဒိၣ်ထီၣ်ယိာ်ထီၣ်ဆူၣ်ထီၣ်အါန့ၢ်ဒံးအလီၢ် ဆိၣ်ဂ့ၤဘၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. တနီၤန့ၣ်ကမ့ၢ်ပှၤလၢအမၤဝဲတၢ်မၤ, တနီၤန့ၣ်မ့ၢ်ပှၤလၢအမၤဆီၣ်ကရၢၢ်တၢ်မၤ, ဒီးတနီၤန့ၣ် အိၣ်လၢခ့ပှၤ ချ့ကျါပှၤကျါလၢတၢ်မၤကသ့ၣ်ကဆီတၢ်မၤ, ဒီးတနီၤန့ၣ်ကမ့ၢ်ပှၤလၢမၤပဒိၣ်တၢ်ဖံးတၢ်မၤသ့ၣ်တဖၣ်အိၣ်ဝဲ, အိၣ်စ့ၢ်ကီးဒီးပှၤလၢဟ့ၣ်ခီဟ့ၣ်နီၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အိၣ်ဝဲ, ပၢ်ယွၤဧၢ, ဆိၣ်ဂ့ၤအီၤကိးဒံနီၢ်ဂၤဒဲးလၢလီၢ်ဒီးသနၢၣ်ဒၣ်ဝဲ စုထံၣ်တၢ်ဖံးတၢ်မၤလၢအမၤဝဲအဖီခိၣ်န့ၣ်, တဘျီဘျီဒုတၢ်ကီတၢ်ခဲကဘၣ်တိဖျိဝဲအိၣ်, ဘၣ်ဆၣ်ပၢ်ယွၤဧၢ, သုတမ့ၢ်ပှၤသ့ၣ်တဖၣ်တ့ၢ်စၢ်လီၤအဂံၢ်ဘါတဂ့ၤ, ကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ်သးဘိယွၤလၢတၢ်မူပူၤ ဃ့တၢ်ဂံၢ်တၢ်ဘါခူသူၣ်လၢကစၢ်သးဘိယွၤ, ဒီးစုထံၣ်တၢ်ဖံးတၢ်မၤလၢအမၤဝဲသ့ၣ်တဖၣ် ကပျဲကစၢ်သးမုၢ်စီဆှံအတၢ်နဲၣ်လိအကျဲ ဒီးကဘၣ်ဘျုးဘၣ်ဆိၣ်ဂ့ၤ, ဒီးဒ်နီၢ်ခိတပၤဂဲၤလိာ်ဝဲအဂ့ၤကတၢၢ်အသိးန့ၣ် လၢနီၢ်သးတကပၤစ့ၢ်ကီး ကဂုာ်ကျဲးစၢးဂဲၤလိာ်မၤသကိးတၢ် ဒီးခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ်ကသ့စ့ၢ်ကီး, ပၢ်ဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆၢကတီၢ်ခဲအံၤဒၣ်လဲာ်န့ၣ် ပသ့ၣ်ညါဘၣ်လၢ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခိၣ်နၢ်တနီၤန့ၣ် လၢတၢ်ဖံးတၢ်မၤပူၤဘၣ်အိၣ်ယံၤဒီးဟံၣ်ဖိဃီဖိန့ၣ်လီၤ. အဝဲသ့ၣ်တဖၣ်လၢတၢ်အိၣ်ယံၤဒီးဟံၣ်ဖိဃီဖိသ့ၣ်တဖၣ်ပူၤန့ၣ် အဝဲသ့ၣ်ကနၢ်ဟူလီၤဘၣ်ကစီၣ်လၢမုၢ်ဝဲခုၣ်ဝဲလၢဟဲစိာ်န့ၢ်အီၤတၢ်သးခု တၢ်သးမုာ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤကသ့စ့ၢ်ကီး, ပၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိး ပဟဲအိၣ်လၢတၢ်လီၢ်တတီၤအံၤ အိၣ်စ့ၢ်ကီးဒီးပှၤလၢ အဆီၣ်ထွဲမၤစၢၤပှၤ လုၢ်အီၣ်လုၢ်အီပှၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်, တနီၤန့ၣ်ထံလီၢ်ကီၢ်ပူၤအိၣ်, တနီၤလၢထံဂုၤကီၢ်ဂၤ, ဒီးတနီၤလၢထံဆၢကီၢ်ဆၢအိၣ်ဝဲဒၣ်န့ၣ်လီၤ. တနီၤမ့ၢ်ပှၤတဂၤ, တနီၤမ့ၢ်ဟံၣ်ဒူၣ်တဒူၣ်ဘၣ်တဒူၣ်ဒီး တနီၤနီၤန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်တၢ်ကရၢကရိသ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါဘၣ်အီၤကိးဒံနီၢ်ဂၤဒဲးလၢအတၢ်ဆီၣ်ထွဲမၤစၢၤလုၢ်အီၣ်လုၢ်အီ ပှၤဘၣ်ကီဘၣ်ခဲအပူၤန့ၣ် အဝဲသ့ၣ်တဖၣ် သုတမ့ၢ်ပှၤသ့ၣ်တဖၣ်လၢ အတၢ်အိၣ်မူခါဆူညါန့ၣ် သုစံၣ်လီၤစှၤလီၤတဂ့ၤ, မ့ၢ်တခီန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်ဆၢတဖၣ်ဆါကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပသရၣ်သရၣ်မုၣ်လၢကွၢ်ထွဲပှၤလၢတၢ်အိၣ်ဆူၣ်အိၣ်ချ့တကပၤစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါအီၤ အဝဲသ့ၣ်တဖၣ်မ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢသူၣ်ဂ့ၤသးဝါဒိၣ်မး ဒီးကဟုကယာ်ပှၤ တကးဒံးဘၣ် အဝဲသ့ၣ်တၢ်ဖံးတၢ် ပဟ့ၣ်ဆၢက့ၤအီၤတၢ်မနုၤမးတသ့ဘၣ်. သ့တမံၤန့ၣ် ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အဝဲသ့ၣ်တၢ်ဖံးတၢ်မၤန့ၣ် မ့ၢ်တၢ်မၤလၢအဘၣ်ထွဲဒီးပှၤကညီအသးသမူ အဃိသတးန့ၣ် ပဃ့ကညးလၢကစၢ်ကဆိၣ်ဂ့ၤပၢပၢအီၤ လဲၤဃုာ်တၢ်ဒီးအီၤ ပျဲနသးမုၢ်စီဆှံ နဲၣ်လိအကျဲထီဘိဒီးထီဘိလၢတၢ်ကွၢ်ထွဲပှၤဆူးပှၤဆါအပူၤ ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် ကပူၤဖျဲးဒီးတၢ်ကမူကမၣ်သ့ၣ်တဖၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဂံၢ်ဘါလၢအလိၣ်ဒီးအီၤ တၢ်ကူၣ်သ့လၢအလိၣ်ဒီးအီၤ ကစၢ်ကကတိၤကသွံခူသူၣ်တၢ်ဒီးအီၤဒီးနဲၣ်လိအကျဲ ဒီးကကဲထီၣ်ဒံးတၢ်လၤတၢ်ကပီၤခါဆူညါလၢကစၢ်သးဘိယွၤအဂီၢ်အါန့ၢ်ဒံးအလီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဃ့ဒီးတၢ်လၢနၤအံၤလီၤလီၤဆီဆီ ပမိၢ်ခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီးသူၣ်ဘီၣ်သးစၢ်သ့ၣ်တဖၣ် ပဆၢဂ့ၤဆၢဝါလၢတၢ်ထုကဖၣ် အါဒၣ်တက့ၢ်မ့ၢ်ပှၤမၤလိတၢ်ဖိသ့ၣ်တဖၣ်န့ၣ်လီၤ. တနီၤမၤလိတၢ်လၢကီၢ်ပူၤ, တနီၤမၤလိတၢ်လၢတၢ်အိၣ်သးဖဲအံၤဒီးတနီၤန့ၣ် အိၣ်လၢထံဆၢကီၢ်ဆၢသ့ၣ်တဖၣ်စ့ၢ်ကီးအိၣ်ဝဲ, လဲၤဖံးလိမၤလိတၢ်လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးအိၣ်ဝဲန့ၣ်လီၤ. ဘၣ်မ့ၢ်အိၣ်လၢတၢ်လီၢ်အါပူၤအါတီၤဒ်လဲၣ်ဘၣ်ဆၣ်လၢအတၢ်မူပူၤကမ့ၢ်သးစၢ်သ့ၣ်တဖၣ်လၢအပာ်ဒိၣ်ကစၢ်သးဘိယွၤ, ဒီးလဲၤတၢ်လၢကစၢ်သးဘိယွၤအဂံၢ်အဘါ, ကခီတိဖျိမၤနၢၤကွံာ် မုၣ်ကီၤလံၢ်တၢ်လ့ပစီ တၢ်ကွဲးန့ၢ်လွဲန့ၣ် အကလုာ်လုာ်လၢကစၢ်သးဘိယွၤအဂံၢ်အဘါ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်မ့ၢ်သးစၢ်သ့ၣ်တဖၣ်အသိး, ကမ့ၢ်သးစၢ်သ့ၣ်တဖၣ်လၢပာ်စီဆှံအသးအိၣ်မူတီတီလိၤလိၤ, ဒီးအဲၣ်ယွၤပျံၤယွၤလၢတၢ်မူပူၤ ဒီးကဘၣ်ဘျုးဘၣ်ဆိၣ်ဂ့ၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးကမ့ၢ်သးစၢ်သ့ၣ်တဖၣ်လၢသုတဟးဆှဲးတၢ်ဖှိၣ်တၢ်ဖံးတၢ်မၤတဂ့ၤ, တၢ်သ့တၢ်လၢ်လၢအိၣ်ဒီးန့ၣ် ကသ့ပာ်ဖှိၣ်မၤသကိးတၢ်အဂ့ၤကတၢၢ်ဒီးခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်ကသ့စ့ၢ်ကီး ဆိၣ်ဂ့ၤဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, အိၣ်စ့ၢ်ကီးဒီးဖိဒံဖိသၣ်သ့ၣ်တဖၣ် ဆၢကတီၢ်ခဲအံၤပသ့ၣ်ညါဘၣ်လၢအိၣ်လၢ တၢ်ဖံးလိ တၢ်မၤလိ တၢ်ခိၣ်ခါတၢ်မၤလိန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤဒ်ဖိသၣ်န့ဆၢၣ်အသိး အဝဲသ့ၣ်တဖၣ်ဟူးဂဲၤဝဲဒၣ်ဆူၣ်ဒိၣ်မးအဃိန့ၣ် ပၢ်ယွၤဧၢ, ပဆၢဂ့ၤဆၢဝါအီၤလၢတၢ်မၤလိမၤဒိးပူၤန့ၣ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်ဒိကနၣ် တၢ်ယူးယီၣ်ပာ်ကဲမိၢ်ပၢ်သရၣ်သမါ တၢ်လၢကြၢးဟံးန့ၢ်ဝဲန့ၣ် ကဟံးန့ၢ်ဝဲအဂ့ၤကတၢၢ်, ဒီးတၢ်လၢကဘၣ်သုတကွၢ်လိဝဲသ့ၣ်တဖၣ်စ့ၢ်ကီး ကစၢ်ကခိးတြီအကျဲ သုတကမ့ၢ်ဖိဒံဖိသၣ်သ့ၣ်တဖၣ်လၢ ဟံးန့ၢ်မၤလိတၢ်တဂ့ၤတဘၣ်တဂ့ၤ မ့ၢ်တခီကဟံးန့ၢ်တၢ်ဂ့ၤကတၢၢ်ဒီးတၢ်မူခါဆူညါန့ၣ် ကဘၣ်ဘျုးဘၣ်ဆိၣ်ဂ့ၤ မုၢ်တနံၤကကဲထီၣ်ပှၤဖျိစိကိးဒံနီၢ်ဂၤဒဲးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပသ့ၣ်ညါဘၣ်လၢ အိၣ်ဘှံးနံၤစ့ၢ်ကီးအိၣ်ဒီးတၢ်ပျၢ်ကၠိတၢ်ရဲၣ်တၢ်ကျဲၤ ဒ်န့ၣ်အသိးအိၣ်စ့ၢ်ကီးဒီး Easter Sunday ပၢ်ယွၤကဆိၣ်ဂ့ၤဘၣ် အိၣ်စ့ၢ်ကီးဒီးတၢ် ခးထါထၣ် မံးနံးခးထါထၣ်လၢတၢ်ကပာ်ဖျါထီၣ် မၤလၤကပီၤခီဖျိသူၣ်ဘီၣ်သးစၢ်သ့ၣ်တဖၣ်အိၣ်ဒီးတၢ်သူၣ်ဝံၣ်သးဆၢ မၤလၤကပီၤဆၢက့ၤကစၢ်သးဘိယွၤ ပၢ်ယွၤဧၢ, အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အံၤ ပဃ့ဆိနၤဒီးပအးလီၤဆိလၢနစုပူၤ တၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါအဆၢကတီၢ်မ့ၢ်ဘၣ်ဒီး ကလီၣ်ဖျါထီၣ်ဘၣ်ဒံးကစၢ်သးဘိယွၤလၤကပီၤ ဒီးကကဲထီၣ်ဒံးတၢ်သူၣ်ခုသးခု တၢ်သူၣ်မံသးမုာ်လၢပှၤလၢအထံၣ်ဒီးနၢ်ဟူဘၣ်ဝဲသ့ၣ်တဖၣ်အဂီၢ်ကိးဒံနီၢ်ဂၤဒဲးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤ ပအိၣ်သ့ၣ်နီၣ်ဘၣ်ဒံး ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲးန့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ်ဒုးတလီၤပလိာ်လိာ်သးဘၣ်အဃိန့ၣ် ပၢ်ယွၤဧၢ, ဆိၣ်ဂ့ၤအီၤလၢလီၢ်ဒီးသနၢၣ်ဒၣ်ဝဲကသံၣ်ခးဖီၣ်လၢကဘၣ်တၢ်သူအီၤစွဲအီၤအီဝဲသ့ၣ်တဖၣ် ဟူးဝဲဆဲးဝဲခဲလၢာ် ယွၤကမၤတၢ်လီၤလး ဒီးအဝဲသ့ၣ်တဖၣ် ကအိၣ်ဆူၣ်ထီၣ်က့ၤဒ်ဂ့ၤဂ့ၤဘၣ်ဘၣ်ဒံးဒီး ကကဲထီၣ်ဒံးတၢ်အုၣ်သးလၢယွၤလၤကပီၤအဂီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဆိၣ်ဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢဘၣ်ဃ့ၢ်မှံဟးဖျိးလၢထံကီၢ်တၢ်အိၣ်သး တၢ်တဘၣ်လီၢ်ဘၣ်စးသ့ၣ်တဖၣ်အဂီၢ်န့ၣ်လီၤ. ပဆၢဂ့ၤဆၢဝါအီၤ ပနၢ်ဟူဒၣ်လဲာ်တနီၤန့ၣ် ဘၣ်ဟးအိၣ်ဝဲဒၣ်လၢ ဒဲလၢခီဖျိပူၤဒၣ်လဲာ်န့ၣ် ပနၢ်ဟူလၢ အဝဲသ့ၣ်ဟးအိၣ်ကဒုလၢခီဖျိပူၤဒၣ်လဲာ်န့ၣ် ခီဖျိလၢ ကဘီယူၤသ့ၣ်တဖၣ်အတၢ်တ့ၢ်လီၤအဃိသတးန့ၣ် ဂံၢ်တၢ်ပူၤတၢ်ဒိၣ်မးန့ၣ်လီၤ. ပၢ်ဧၢ, ပအးလီၤလၢနစုပူၤန့ၣ်လီၤ. တၢ်ရဲၣ်တၢ်ကျဲၤသ့ၣ်တဖၣ်အံၤဒုး ပတြီလၢသုတကဲထီၣ်ဒုး ပတြီတသ့ဘၣ်. သ့ၣ်တမံၤန့ၣ် တၢ်လၢပဘၣ်လဲၤခီဖျိအံၤအဖီခိၣ်န့ၣ် ယွၤကအိၣ်ဒီးပှၤ, ယွၤကအံးထွဲကွၢ်ထွဲပှၤ, ကပၢပၢၤပှၤ, ကပူၤဖျဲးဒီး ကျိချံမျိာ်သၣ်တၢ်ဘၣ်ဒိဘၣ်ထံးအကလုာ်မျိုးမျိုး, ဒီးအဝဲသ့ၣ်တဖၣ်လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကသ့သ့ၣ်ညါဝဲဒၣ်လၢကစၢ်အတၢ်ဆိၣ်ဂ့ၤပၢပၢၤအီၤ, ကစၢ်တၢ်ကဟုကယာ်အီၤ, ဒီးစံးဘျုးမၤလၤကပီၤကစၢ်သးဘိယွၤလၢတၢ်မူပူၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးတဟါညါအံၤ ယွၤကလုၢ်ကထါလၢသီၣ်ထီၣ်သ့ၣ်တဖၣ် ကမူဝဲလၢပသးပူၤ, ဒီးထူၣ်စုညါလၢအမ့ၢ်တၢ်ပနီၣ်လၢအမ့ၢ်ခရံာ်ဒိၣ်သံသးလၢပဂီၢ်, ဒီးအုၣ်က့ၤခီၣ်က့ၤပှၤ, ဟံးန့ၢ်သါပှၤဖိအလီၢ်, ညိကွံာ်သးလၢပဂီၢ်, အိၣ်ဒီးတၢ်အဲၣ်ပှၤ, ပှ့ၤက့ၤပှၤလၢအသွံၣ်စီဆှံ, ဒီးပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအံၤ, ပကပာ်လုၢ်ပာ်ပှ့ၤအီၤ, ဒီးပကမ့ၢ် ဖိမုၣ်ဖိခွါသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ, ဒီးမူမၤလၤကပီၤအါထီၣ်နၤလၢပတၢ်အိၣ်မူပူၤကသ့စ့ၢ်ကီး ဆိၣ်ဂ့ၤပှၤန့ၣ်တက့ၢ်. ဆိၣ်ဂ့ၤဘၣ်ယွၤပှၤဂီၢ်မုၢ်လၢဘူၣ်ထီၣ်ဘါထီၣ်နၤ လၢဆၢကတီၢ်ခဲအံၤ, လၢသရိာ်ပူၤမ့ၢ်ဂ့ၤ, လၢကလံၤကျါကိးဒံနီၢ်ဂၤဒဲး ပကအိၣ်ဒီးတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤလၢအကြၢးဒီးပှၤ, ဒီးတၢ်လၢပလိၣ်ဘၣ်သ့ၣ်တဖၣ် ဆိၣ်ဂ့ၤဆှၢကဒီးဒံးပှၤဒ်တၢ်ဘၣ်နသး, ပဃ့ထီၣ်တၢ်လၢနၤအံၤတၢ်ဂ့ၤတဘၣ်ခဲလၢာ် ပဒိးသန့ၤထီၣ်ပသးလၢပခိၣ်သးဘိခရံာ်စၢ်တဂၤဃီမ့ၢ်လီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်.